ဟါလၢအဂ့ၤ ကိးဒံနီၢ်ဂၤဒဲး အိၣ်ဆူၣ်အိၣ်ချ့မၤန့ၢ်အီၣ်က့ၤ ပူၤဒုၣ်ပူၤဒါ, တနံၤညါအံၤန့ၣ် မ့ၢ်ဝဲဒၣ် လါ January ထီၣ် 7 သီနီၤ 2022, ဒီးခဲအံၤန့ၣ် ယအဲၣ်ဒိးတဲပၠးသုဘၣ်ဃးဝဲဒၣ် Baba Vanga အတၢ်ဟီဆိပာ်စၢၤဝဲဒၣ် တၢ်ကမၤသးလၢ 2023 အဂ့ၢ်, ဒီး ဘၣ်ဃးဝဲဒၣ်လၢပှၤတဂၤအံၤအဂ့ၢ်န့ၣ်နီၤ ပှၤစဲးဝံၤစါဝဲဒၣ်ဒိၣ်မး, အဝဲမ့ၢ်ဒၣ်ပှၤ Bulgaria မုၣ်တဂၤနီၤ, Bulgaria နီၤ, Bulgaria န့ၣ် အိၣ်ဝဲဒၣ်လၢ East Europe, ဒီးအဝဲအမဲာ်ချံဘျီၣ်ဝဲဒၣ်လၢအဖိသၣ်လံၤလံၤ, ဒီးအဝဲသံဝဲဒၣ်လၢအသးနံၣ်အိၣ်ဝဲဒၣ် 81 နံၣ်, သံဝဲဒၣ်လၢအသးနံၣ်အိၣ်ဝဲဒၣ် 81 နံၣ် လၢ 1996 လါ August ဖဲန့ၣ်, ဘၣ်ဆၣ်ဒီး အဝဲတဝဲန့ၣ် ဟီဆိပာ်စၢၤတၢ် တဲဆိပာ်စၢၤဝဲဒၣ်တၢ် အိၣ်ဝဲဒၣ်အါမး, အဃိသတးန့ၣ် အတၢ်တဲဆိပာ်စၢၤဝဲဒၣ်သ့ၣ်တဖၣ်န့ၣ် ဒီးပှၤက့ၤကွၢ်ဝဲဒၣ် အကဲထီၣ်လိၣ်ထီၣ်အိၣ်ဧါတအိၣ်ဧါဒ်န့ၣ် ယတသ့ၣ်ညါဘၣ်. ဘၣ်မနုၤဃိလဲၣ်န့ၣ် ယတ follow ဝဲဒၣ်အီၤဘၣ်. ဘၣ်ဆၣ်ဒီးခီဖျိလၢနီၤ ဒီပုၢ်ဝဲၢ်တနီၤအဲၣ်ဒိးသ့ၣ်ညါဝဲဒၣ် ပှၤတဂၤအံၤနီၤ သးပှၢ်နီၤ လၢအမ့ၢ်ဒၣ် Baba Vanga အတၢ်ဟီဆိပာ်လၢ 2023 အဂီၢ်ဝဲအံၤ, အဃိသတးန့ၣ် 2023 ဝဲအံၤန့ၣ် တၢ်ကမၤသးမနုၤသ့ၣ်တဖၣ်လဲၣ်, Baba Vanga ဟီဆိပာ်စၢၤဝဲဒၣ်တၢ်သ့ၣ်တဖၣ်အံၤမ့ၢ်ဝဲဒၣ်မနုၤလဲၣ်န့ၣ် ယအဲၣ်ဒိးတဲပၠးဝဲဒၣ်သု, ဒီး လီၢ်ခံတနံၤမးန့ၣ် ယကတဲပၠးသုဘၣ်ဃးဝဲဒၣ်လၢအဝဲအတၢ်ဟီဆိလၢ 2022 ဖဲန့ၣ် တၢ်ကမၤသးမနုၤသ့ၣ်တဖၣ်လဲၣ်, ဒီးဒ်အဟီဆိဝဲအသိးန့ၣ် ကဲထီၣ်ဧါ တကဲထီၣ်ဧါန့ၣ်လီၤ. ဒီးခဲအံၤန့ၣ် ပကကွၢ်စၢ်ဝဲလၢ 2023 အပူၤန့ၣ် တၢ်မနုၤသ့ၣ်တဖၣ်ကမၤသးလဲၣ်, ဒီးယဖးကွၢ်ဝဲဒၣ်န့ၣ်နီၤ တၢ်လၢအလီၤပျံၤလီၤဖုးဒၣ်ဝဲန့ၣ် လၢအကမၤသးအိၣ်ဝဲဒၣ်အါမးန့ၣ်လီၤ. အဃိသတးန့ၣ် ဒီပုၢ်ဝဲၢ်သ့ၣ်တဖၣ် ပကကွၢ်စၢ်ဝဲနီၤ, ဒီးစးထီၣ်ဝဲဒၣ်လၢနီၤ ဟီၣ်ခိၣ်တၢ်ဒုးဖးဒိၣ်ခံဘျီတဘျီနီၤ Second World War တုၤဝဲဒၣ်လၢအဝဲအသံ တုၤလၢ 1996 ဖဲန့ၣ်န့ၣ် Bulgaria Mystic Baba Vanga တဝဲန့ၣ် ဘၣ်တၢ်သ့ၣ်ညါအီၤလၢအဝဲမ့ၢ်ဒၣ်ပှၤတဂၤလၢအထံၣ်ဆိတၢ် ပှၤလၢအဟီဆိဝဲဒၣ် တၢ်လၢအကမၤသးလၢခါဆူညါ ဒီးအကဲထီၣ်လိၣ်ထီၣ်ဝဲဒၣ် လီၤတံၢ်လီၤဆဲးနီၤ accuracy နီၤ, ဟီဆိပာ်စၢၤဒၣ်တၢ်လၢအကမၤသး ဒီးတၢ်သ့ၣ်တဖၣ်န့ၣ် မၤသးဒ်အဝဲတဲပာ်ဝဲဒၣ်အသိး, အဃိသတးန့ၣ် အဝဲအမံၤဒိၣ်သးဒိၣ်ဝဲဒၣ်ဒ်န့ၣ်န့ၣ်လီၤ. ဒီး ဘၣ်တၢ်ထိၣ်သတြီၤဝဲဒၣ်လၢ Nostradamus ခီဖျိလၢအဝဲတဝဲန့ၣ်နီၤ ဟီတၢ်ဘၣ်အဃိသတးန့ၣ်လီၤ. ဒီးပှၤအါဂၤနာ်ဝဲဒၣ်လၢအဝဲဟီဆိပာ်စ့ၢ်ကီးဝဲဒၣ် တၢ်ကကဲထီၣ်လၢအမ့ၢ်ဒၣ် 9/11 လၢအမဲရကၤထံကီၢ်ပူၤ လၢတၢဖးထီခံဖျၢၣ်ဒၣ်ဝဲန့ၣ် လၢ Osama bin Laden ဟဲမၤလီၤပှီၢ်ဝဲဒၣ်မ့ၢ်ဂ့ၤ, ဒီးတၢ်စံးဝဲဒၣ်လၢအဝဲဟီဆိပာ်ဝဲဒၣ်တၢ်န့ၣ် ပာ်ဃုာ်စ့ၢ်ကီးဝဲဒၣ်လၢ ကီၢ်ခိၣ် Donald Trump အစိကမီၤဒိၣ်ထီၣ်အဂ့ၢ်န့ၣ်လီၤ. ဒီး Baba Vanga တဝဲန့ၣ် အဝဲအတၢ်ထံၣ်ဆိလၢ 2023 အဂီၢ်စ့ၢ်ကီးန့ၣ် အိၣ်စ့ၢ်ကီးဝဲဒၣ်, ဒီးခီဖျိလၢအဝဲတဝဲန့ၣ် အတၢ်ဟီဆိပာ်သ့ၣ်တဖၣ်န့ၣ် ပှၤ record ပာ်အီၤ ဒ်သိးတၢ်မၤနီၣ်မၤဃါလီၤတံၢ်လီၤဆဲးတဝဲန့ၣ် တအိၣ်ဝဲဒၣ်ဘၣ်အဃိန့ၣ် ပှၤတနီၤနီၤန့ၣ် ဒ်သိးလၢတၢ်ဟီဆိပာ်သ့ၣ်တဖၣ်အံၤ ကဲထီၣ်လိၣ်ထီၣ်ဝဲဒၣ်လီၤတံၢ်လီၤဆဲးဧါ တကဲထီၣ်လိၣ်ထီၣ်ဝဲဒၣ်လီၤတံၢ်လီၤဆဲးဧါန့ၣ် အဝဲန့ၣ် တဲဝဲဒၣ်ဘၣ်လီၤတံၢ်ဘၣ်. ဒ်လဲၣ်ဂ့ၤသ့ၣ်န့ၣ် လၢအဝဲအတၢ်ဟီဆိပာ်တဝဲန့ၣ် လၢ 2023 တဝဲန့ၣ် တဲဒၣ်လၢတၢ်ကကဲထီၣ်န့ၣ် မ့ၢ်ဝဲဒၣ် solar storm နီၤ, solar storm တဝဲန့ၣ် ကကဲထီၣ်ဒၣ်လၢ 2023, ဒီးတၢ်လၢ solar န့ၣ် ကဲဒၣ်မုၢ်, ဒီးမုၢ်ဒၣ်ဝဲန့ၣ် မုၢ်ဒၣ်ဝဲန့ၣ် လၢပဖိသၣ်ခါဒ်ပဆိကမိၣ်တၢ်လၢမုၢ်န့ၣ် ကဲဒၣ်တၢ်ဖျၢၣ်ဖးဒိၣ် တၢ်ကပီၤဖးဒိၣ်တဖျၢၣ်, ဘၣ်ဆၣ်ဒီး မုၢ်န့ၣ် အကဲဒၣ်တၢ်သဝံကိၢ်လိၣ်ဖးဒိၣ်တဖျၢၣ်ဒီး အကဲဝဲဒၣ်အကိၢ်ဝဲဒၣ်ဒိၣ်နီၢ်မးန့ၣ်လီၤ. ဒီးမုၢ်န့ၣ် အကဲဒၣ်တၢ်သဝံကိၢ်လိၣ်အသိးန့ၣ် တၢ်သဝံသ့ၣ်တဖၣ်န့ၣ် ဟးဝ့ၤဝီၤယံၤဝ့ၤဝီၤဝဲဒၣ် တရံးဝဲဒၣ်သးလၢမုၢ်ဝဲန့ၣ်, တၢ်လၢမုၢ်ပူၤန့ၣ် ကဲဒၣ်တၢ်သဝံသ့ၣ်တဖၣ်အဃိသတးန့ၣ် အါစုဘျီန့ၣ် တၢ်သဝံသ့ၣ်တဖၣ်န့ၣ် အဝဲတရံးအသးဒ်န့ၣ်န့ၣ် လီၤဂာ်ဒၣ်ဒ်သိးအဒိသိလ့ၣ်လၢနနီဝဲဒၣ်ရှဲးဆူၣ်ဒီး ဖျိးထီၣ်ကွံာ်လၢလၢကျဲကပၤဒ်န့ၣ်, အဲၣ်ဒိးစံးတၢ်န့ၣ် တၢ်သဝံလၢအတရံးဝဲဒၣ်လၢမုၢ်အပူၤလၢအကဲဝဲဒၣ်မ့ၣ်အူသ့ၣ်တဖၣ်, မ့ၣ်အူပမ့ၢ်ဘၣ်တဲန့ၣ် တၢ်အကိၢ်လီၤ. ဒီးတၢ်လၢအကိၢ်န့ၣ် ပသ့ၣ်ညါန့ၣ်မ့ၢ်မ့ၣ်အူအဃိသတးန့ၣ် ပကတဲပာ်မးလၢမ့ၣ်အူသဝံသ့ၣ်တဖၣ်န့ၣ် အဝဲသ့ၣ်ဖျိးထီၣ်ကွံာ်ဝဲဒၣ်သ့, ဒီးအမ့ၢ်ဖျိးထီၣ်ကွံာ်ဝဲဒၣ်, ဒီးအမ့ၢ်ဟဲလီၤဝဲဒၣ်လၢမူပျီပူၤ, ဒီးဟဲလီၤဝဲဒၣ်လၢဟီၣ်ခိၣ်မ့ၢ်ဂ့ၤ, လၢမူဖးဖီမ့ၢ်ဂ့ၤန့ၣ် ကဲထီၣ်ဝဲဒၣ် မ့ၣ်အူကလံၤမုၢ်ဖးဒိၣ်သ့ဝဲဒၣ်န့ၣ်လီၤ. ဒီးပထံၣ်ဘၣ်ဝဲဒၣ် ထံ, ကလံၤမုၢ်လၢဟဲစိာ်ဝဲဒၣ်ထံ, ကလံၤမုၢ်လၢဟဲစိာ်ဝဲဒၣ် snow ဘှ့ၣ်, ကလံၤမုၢ်လၢဟဲစိာ်ဝဲဒၣ်မဲသ့ၣ်န့ၣ်အိၣ်ဝဲဒၣ်. ဒီးခဲအံၤန့ၣ် Baba Vanga တဝဲန့ၣ် တဲဝဲဒၣ်လၢ ကလံၤမုၢ်လၢဟဲစိာ်ဝဲဒၣ် မ့ၣ်အူတဝဲန့ၣ် ကကဲထီၣ်ဝဲဒၣ်န့ၣ်လီၤ. ဒီးဖဲအံၤန့ၣ် အဝဲ solar storm ဝဲအံၤန့ၣ် ကဲဝဲဒၣ် various solar phenomena စံးတၢ်န့ၣ် တၢ်ကမၤဝဲဒၣ်သးအကလုာ်ကလုာ်လၢ solar flares နီၤ. တၢ်လၢ solar flares န့ၣ် ဒ်သိးယတဲမုၢ်ကလီၤဂာ်ဝဲဒၣ်လၢ မ့ၣ်အူလၢအအိၣ်ဝဲဒၣ်လၢမုၢ်ကိးပူၤတဝဲန့ၣ် ကဖျိးထီၣ်ဝဲဒၣ်, ဒီးကဟဲဘၣ်ဝဲဒၣ်ဟီၣ်ခိၣ်ချၢ မူခိၣ်ကလံၤသီၣ်ဂီၤ တၢ်ကမၤဝဲဒၣ်သးအကလုာ်ကလုာ်န့ၣ်လီၤ. ဒီး နမ့ၢ်ကွၢ်ဒၣ်န့ၣ် လၢ 1859 ဖဲန့ၣ်န့ၣ် တၢ်လၢအမၤသးကဲထီၣ်ဝဲဒၣ်တခါလၢအမ့ၢ်ဒၣ် solar storm နီၤ, မုၢ် မ့ၣ်အူကလံၤမုၢ်တဝဲကဲထီၣ်ဝဲဒၣ်န့ၣ်လီၤ. ဒီးဖဲန့ၣ်န့ၣ် မ့ၣ်အူကလံၤမုၢ်တဝဲန့ၣ် မ့ၢ်ကဲထီၣ်န့ၣ် electric shock ဒီး fire နီၤ, မ့ၣ်အူအီၣ်တၢ်မ့ၢ်ဂ့ၤ, electric shock နီၤ, စံးတၢ်န့ၣ် လီသဟီၣ်သ့ၣ်တဖၣ်န့ၣ် ကပတုာ်ကွံာ်ဝဲဒၣ်န့ၢ်ဖု, ဒီးကကဲထီၣ်ဝဲဒၣ်လၢ တၢ်ဆဲးကျိးဆဲးကျၢသ့ၣ်တဖၣ်န့ၣ် ကလီၤပံာ်ဝဲဒၣ်သ့ဝဲဒၣ်န့ၣ်လီၤ. ဒီးခဲအံၤန့ၣ် ပကကွၢ်စၢ်ဝဲလၢအဝဲအတၢ်ဟီဆိပာ်ဝဲဒၣ်တခါတခါနီၤ, လၢ 2023 တဝဲန့ၣ် ဟီၣ်ခိၣ်ဖျၢၣ်တဝဲန့ၣ် ကကွၢ်ဆၢၣ်မဲာ်ဘၣ်ဝဲဒၣ်လၢ တၢ်လဲၤတရံးဝဲဒၣ်မုၢ်န့ၣ် တၢ်ကီတၢ်ခဲကအိၣ်ဝဲဒၣ်, ဒီးတၢ်ကီတၢ်ခဲကအိၣ်စံးတၢ်န့ၣ်လၢ ဟီၣ်ခိၣ်ဖျၢၣ်တဝဲန့ၣ် အတရံးဝဲဒၣ်မုၢ်အကျိၤတဝဲန့ၣ် တၢ်ကမၤအသးကကဲထီၣ်ဝဲဒၣ်သ့, ဒီးဆိကမိၣ်စၢ်ကွၢ်ဟီၣ်ခိၣ်ဖျၢၣ်ဝဲအံၤန့ၣ် ပအိၣ်လၢအဖီခိၣ် ပဆိကမိၣ်ဝဲဒၣ်လၢအဒိၣ်ဝဲဒၣ်ဒိၣ်နီၢ်မး, ဘၣ်ဆၣ်ဒီးနမ့ၢ်ထိၣ်တတီၤဒီးမူဖုလၢအဂၤန့ၣ် ဟီၣ်ခိၣ်ဖျၢၣ်ဝဲန့ၣ် ဆံးဆံးဖိလီၤ. အဃိသတးန့ၣ် တၢ်ကမ့ၢ်ကဲထီၣ်တမံၤမံၤန့ၣ် ဟီၣ်ခိၣ်ဖျၢၣ်ဝဲန့ၣ်နီၤ လီၤဂာ်ဝဲဒၣ်ဒ်သိးတၢ်ကမှံၤဖိလီၤ. ဒီးဖဲအံၤန့ၣ် အဝဲတဲဆိပာ်ဝဲဒၣ်နီၤ, လၢဟီၣ်ခိၣ်ဖျၢၣ်တရံးဝဲဒၣ်မုၢ်န့ၣ် တၢ်ကီတၢ်ခဲကကဲထီၣ်ဝဲဒၣ်, ဒီးကိးနံၣ်ဒဲးဝဲန့ၣ် ကိးနံၣ်ဒဲးဝဲန့ၣ် ဟီၣ်ခိၣ်ဖျၢၣ်ဝဲန့ၣ် တရံးဝဲဒၣ်မုၢ်, ဒီးအတၢ်စီၤစိန့ၣ်ကအိၣ်ဝဲဒၣ် ဟီၣ်ခိၣ်ဖျၢၣ်ဒီးမုၢ် အစီၤစိန့ၣ်ကအိၣ်ဝဲဒၣ် 584 ကကွဲၢ်မံၤလၢ်. Yes. Go watch TV, okay? Go. Go watch the upstairs one. အိၣ်ဒီးဖိခံဂၤန့ၣ် ပှၤကွၢ်တအိၣ်ဘၣ်န့ၣ် ယမ့ၢ်မၤန့ၣ် okay နီၤ ပကတဲဒၣ်, ဒီး အဝဲတဲဝဲဒၣ်လၢ ပသ့ၣ်ညါဝဲဒၣ်လၢဟီၣ်ခိၣ်ဖျၢၣ်ဝဲအံၤန့ၣ် အဝဲတရံးဝဲဒၣ်မုၢ်နီၤ, တၢ်လၢပဟီၣ်ခိၣ်ဝဲန့ၣ် တရံးဝဲဒၣ်မုၢ်, မုၢ်န့ၣ်ဖးဒိၣ် အကဲဝဲဒၣ်လၢ အိၣ်ဝဲဒၣ်လၢလီၢ်ခၢၣ်သး, ဒီးဖဲန့ၣ်မူဖျၢၣ်အဂၤသ့ၣ်တဖၣ်န့ၣ် တရံးဝဲဒၣ်အီၤန့ၣ်လီၤ. Go, go, go. Momo can come, okay? Momo working, okay? ဒီးဖဲအံၤန့ၣ် မုၢ်တဝဲန့ၣ် ဒီးဟီၣ်ခိၣ်န့ၣ် အဒ့စၢၤန့ၣ် အမံၤလၢအအိၣ်ဝဲဒၣ်န့ၣ် 584 ကကွဲၢ်န့ၣ်လီၤ. Can you go tell Ella Andrew? Okay, go. တၢ်အံၤဒ် ဒီးလၢတၢ်တရံးဝဲဒၣ်, တၢ်တရံးဝဲဒၣ်မုၢ်ဒ်န့ၣ် ဟီၣ်ခိၣ်တရံးဝဲဒၣ်မုၢ်န့ၣ် အတလဲၤအကျိၤန့ၣ် တမ့ၢ်ဒၣ်အဖျၢၣ်ဘၣ်နီၤ, အလီၤဂာ်ဝဲဒၣ်ဒ်သိးဆီဒံၣ်မ့ၢ်နီၤ, စံးတၢ်န့ၣ် အတရံးဝဲန့ၣ်နီၤ အကျိၤတဝဲန့ၣ် လီၤဂာ်ဝဲဒၣ်ဒ်သိးဆီဒံၣ်. Can you please take your brother and give him milk and let him watch TV until I finish? ဒီးအဝဲန့ၣ်နီၤ တရံးဝဲဒၣ်မုၢ်ဒ်န့ၣ်န့ၣ်နီၤ အကျိၤတဝဲန့ၣ်နီၤ အိၣ်ဝဲဒၣ်ဒ်သိးဆီဒံၣ်အသိးန့ၣ်လီၤ. ဒီးအတရံးဝဲဒၣ်မုၢ်ဒ်န့ၣ် တၢ်လၢအကဲထီၣ်ဝဲဒၣ်လၢဟီၣ်ခိၣ်ဖျၢၣ်တရံးဝဲဒၣ်မုၢ်အကျိၤန့ၣ် ကဲထီၣ်ဝဲဒၣ်သ့န့ၣ်လီၤ. အဝဲန့ၣ်မ့ၢ်ဒၣ်တၢ်တၢတခါလၢ ဘၣ်ဘၣ်ဝဲအံၤန့ၣ် ဟီဆိပာ်စၢၤဝဲဒၣ် လၢဟီၣ်ခိၣ်ဖျၢၣ်တရံးဝဲဒၣ်မုၢ်အကျိၤန့ၣ် တၢ်ကကဲထီၣ်သးနီၤ. အဃိသတးန့ၣ် အကကဲထီၣ်ဧါ တကဲထီၣ်ဧါန့ၣ် ပကအိၣ်ခိးကွၢ်, မ့ၢ်ကဲထီၣ်ဘၣ်ဖုးအီၤဒ်န့ၣ် တၢ်ကမၤသးမနုၤသ့ၣ်တဖၣ်လဲၣ်, တၢ်ကမၤသးမနုၤသ့ၣ်တဖၣ်လဲၣ်, မ့ၢ်အူကလီၤပံာ်လၢဟီၣ်ခိၣ်ဒီဘ့ၣ်ဧါ, မ့ၢ်ကလံၤမုၢ်လၢကလီၤဝဲဒၣ်ဒီးမ့ၣ်အူဧါ ပတသ့ၣ်ညါဘၣ်. မ့ၢ်ကဲထီၣ်ဘၣ်ဖုးဒိၣ်ဒိၣ်မုၢ်မုၢ်ဒုးနီၤ တုၤလၢပသံဒၣ်လဲာ်ကသ့နီၤ. အဃိသတးန့ၣ်တခါ, ဒီးခံခါတခါန့ၣ် တၢ်လၢ predict ဟီဆိပာ်ဝဲန့ၣ်န့ၣ်နီၤ တဲဒၣ်လၢ potential use of bio weapon နီၤ. Bio weapon န့ၣ် အကဲဝဲဒၣ် တၢ်စုကဝဲၤလၢတၢ်တ့ထီၣ်ဝဲဒၣ်နီၤ, တၢ်စုကဝဲၤလၢတၢ်တ့ထီၣ်ဝဲဒၣ်လၢအဝဲန့ၣ် တၢ်သးသမူနီၤ, တၢ်လၢ bio စံးတၢ်န့ၣ် တၢ်သးသမူ, ဒီးတဲနာ်ဝဲဒၣ်လၢနီၤ ဘၣ်ဘၣ်တဝဲတဲဝဲဒၣ်လၢ 2023 ဝဲန့ၣ် ထံကီၢ်တဝဲန့ၣ် ကသူဝဲဒၣ် bio weapon test နီၤ, က test သးကွၢ်ဝဲဒၣ် တၢ်စုကဝဲၤလီၤဆီတကလုာ်အံၤ, ဒီးတၢ်စုကဝဲၤဝဲအံၤန့ၣ် ကမ့ၢ်ဝဲဒၣ်တၢ်လၢအမၤဘၣ်ဒိဘၣ်ထံး မၤသအုးသပှီၤဝဲဒၣ်တၢ်အါမးန့ၣ်လီၤ. ဒီးတၢ်စုကဝဲၤအိၣ်လၢအမၤသအုးသပှီၤတၢ်အကလုာ်ကလုာ်လံ, ဘၣ်ဆၣ်ဒီးတၢ်စုကဝဲၤလၢကမၤသအုးသပှီၤတၢ်အသီတဝဲန့ၣ် ကဟဲထီၣ်ဝဲဒၣ်ဒ်န့ၣ်လီၤ. ဒီးဆူညါတခါန့ၣ် အဝဲဟီပာ်ဝဲဒၣ်လၢ nuclear explosion နီၤ, nuclear တဝဲကပိၢ်ဖးထီၣ်ဒီး အဝဲတဲဝဲဒၣ်လၢ nuclear တၢ်တ့ဝဲဒၣ် nuclear အလီၢ်တဝဲန့ၣ် ကပိၢ်ဖးထီၣ်ဝဲဒၣ်လၢကီၢ်မိၢ်ပှၢ် Asia နီၤ, ကီၢ်မိၢ်ပှၢ် Asia ဒီးတဲဝဲဒၣ်နီၤ တၢ်အၢၣ်တဝဲန့ၣ် ကအိၣ်ဝဲဒၣ်ဒီးအစုၣ်အပျၢ်, ဒီးတၢ်လၢ nuclear န့ၣ် အဝဲမ့ၢ်ပိၢ်ဖးထီၣ်ဝဲန့ၣ်န့ၣ် တၢ်စုၣ်တၢ်ပျၢ်သ့ၣ်တဖၣ် ဒ်ထီၣ်ဝဲဒၣ်လၢတၢ်ဖးဖီ, ဘျီဒ်န့ၣ် အိၣ်ဝဲဒၣ်လၢတၢ်အၢၣ်အကျါ, ဒီးတၢ်အၢၣ်သ့ၣ်တဖၣ်န့ၣ် ပှဲၤဝဲဒၣ်ဒီးတၢ်စုၣ်တၢ်ပျၢ်, မ့ၢ်ဝံၤန့ၣ် ဟီၣ်ခိၣ်န့ၣ် ကခုယူၢ်လီၤဝဲဒၣ်, လီၤဂာ်ဝဲဒၣ်ဒ်သိးတၢ်ဂၢၢ်တဝဲန့ၣ် ကလီၤဘၣ်ဝဲဒၣ်ဟီၣ်ခိၣ်, ဒီး nuclear လၢအဝဲန့ၣ် အဒ်ထီၣ်ဝဲဒၣ်လၢ တၢ်ဖးဖီမ့ၢ်ဂ့ၤ, ဒီးပှၤမ့ၢ်ကသါဘၣ်အီၤန့ၣ် ကဲတၢ်စုၣ်တၢ်ပျၢ်တကးဒံးဘၣ်န့ၣ် အဝဲမ့ၢ်စူၤလီၤဝဲဒၣ်ဒ်သိးမူခိၣ်စူၤထံအသိးန့ၣ် ဒၣ်လဲာ်န့ၣ် တၢ်မုၢ်တၢ်ဘိသ့ၣ်တဖၣ်န့ၣ် ကသံဝဲဒၣ်န့ၣ်လီၤ. အဃိသတးန့ၣ် ဘၣ်ဘၣ်တဝဲန့ၣ် ဟီဆိပာ်ဝဲဒၣ်လၢကီၢ်မိၢ်ပှၢ် Asia အပူၤ, ကီၢ်မိၢ်ပှၢ် Asia အပူၤန့ၣ် nuclear plant နီၤ, တၢ်တ့ထီၣ်ဒၣ် nuclear အလီၢ်တဝဲ ကပိၢ်ဖးထီၣ်, ဒီးကကဲထီၣ်ဒၣ်တၢ်စုၣ်တၢ်ပျၢ်, ဒီးပှၤလၢထံကီၢ်တဘျုးဘ့ၣ်တၢ်လီၢ်တဘျုးတီၤတဝဲန့ၣ် ကတူၢ်ဘၣ်ဝဲဒၣ်တၢ်ဆူးတၢ်ဆါန့ၣ်လီၤ. ဒီးတၢ်လၢ nuclear ဝဲအံၤန့ၣ် ဒုးကဲထီၣ်တၢ်ဆူးတၢ်ဆါသ့အကလုာ်ကလုာ်, လီၤဆီဒၣ်တၢ် cancer လၢအလီၤပျံၤကတၢၢ်, ကဲထီၣ်ဘ့ၣ် cancer မ့ၢ်နကသါဘၣ်အီၤဒီးဒ်န့ၣ် လၢနမိၢ်ပှၢ်ပူၤဒၣ်လဲာ်န့ၣ် cancer တဝဲကဲထီၣ်, ဒီးပဟ့ၣ်ဝဲဒၣ်ဒိ လၢဟီၣ်ခိၣ်တၢ်ဒုးဖးဒိၣ်ခံဘျီဘျီ အမဲရကၤ စုၣ်လီၤဝဲဒၣ် nuclear လၢ Hiroshima ဒီး Nagasaki ဝ့ၢ်ဖးဒိၣ်ခံဖျၢၣ်လၢ Japan တဝဲန့ၣ် Japan ထံဖိကီၢ်ဖိတဝဲန့ၣ် လၢအနံၣ်လၢအထံပူၤကွံာ်အလီၢ်ခံဒၣ်လဲာ်န့ၣ် ဘၣ်တူၢ်ဘၣ်ဝဲဒၣ် nuclear အသဟီၣ်ဝဲန့ၣ် အစၢၤအပျၢ်ဒၣ်လဲာ်န့ၣ်လီၤ. အဃိသတးန့ၣ် ဘၣ်ဘၣ်ဟီပာ်ဝဲတၢ်အံၤန့ၣ် မ့ၢ်ဝဲဒၣ်တၢ်လီၤပျံၤဖးဒိၣ်ညါ, nuclear မ့ၢ်ပိၢ်ဖးထီၣ်လၢပအိၣ်ဝဲဒၣ်အစိၤဆၢကတီၢ်ဝဲအံၤန့ၣ် တၢ်ကမၤသးသ့ၣ်တဖၣ်လီၤပျံၤလီၤဖုးဝဲဒၣ်ဒိၣ်မးန့ၣ်လီၤ. ဒီး ထံကီၢ်တဘျုးဘ့ၣ်ကဆိးက့ဝဲဒၣ် ကဘၣ်ဝဲဒၣ်တၢ်ဆူးတၢ်ဆါ ခီဖျိလၢ nuclear ဝဲအံၤအဃိ, ဒီးဘၣ်ဘၣ်တဝဲန့ၣ် အဝဲတဲစ့ၢ်ကီးဝဲဒၣ်လၢ တၢ်အၢၣ်လၢအအိၣ်ဝဲဒၣ်ဒီးတၢ်စုၣ်တၢ်ပျၢ်သ့ၣ်တဖၣ်လၢ အကဲထီၣ်ဝဲဒၣ်ခီဖျိလၢ nuclear ပိၢ်ဖးထီၣ်ဝဲအံၤန့ၣ် ကသလါလီၤသးလၢထံကီၢ်တဘျုးဘ့ၣ်, ထံကီၢ်တဘျုးဘ့ၣ်, ဒီးကကဲထီၣ်ဝဲဒၣ်တၢ်ဆူးတၢ်ဆါန့ၣ်လီၤ. အဃိသတးန့ၣ် ဘၣ်ဃးဝဲဒၣ်လၢဘၣ်ဘၣ်တၢ်ဟီဆိပာ်ခဲအံၤန့ၣ် တၢ်ဘၣ်ယိၣ်ဝဲဒၣ်လၢ Russia နီၤ, Russia တဝဲန့ၣ် မ့ၢ်အကမၤပိၢ်ထီၣ်ဝဲဖု nuclear မ့ၢ်အကခးလီၤဝဲဒၣ် nuclear, မ့တမ့ၢ်ဘၣ်န့ၣ် လၢ Russia ထံကီၢ်တဝဲန့ၣ် nuclear plant ကပိၢ်ဖးထီၣ်ဧါ, ဘၣ်မနုၤဃိလဲၣ်နီၤ, စးထီၣ်ဝဲဒၣ်လၢတၢ်ဒုးတၢ်ယၤလၢ Russia ဒီး Ukraine တဝဲန့ၣ် တၢ်ဘၣ်ယိၣ်အိၣ်ဝဲဒၣ်ဖးဒိၣ်လၢ Ukraine ထံကီၢ်ပူၤန့ၣ် nuclear plant ဖးဒိၣ်တၢ်တ့ဝဲဒၣ် nuclear အလီၢ်အိၣ်, ဒ်န့ၣ်အသိး Russia စ့ၢ်ကီးန့ၣ် မ့ၢ်ဒၣ်ထံကီၢ်တဘ့ၣ်လၢ အိၣ်ဝဲဒၣ်ဒီး nuclear တၢ်စုကဝဲၤ, ဒီးတၢ်လၢ Russia န့ၣ် ပှၤ Russia ဖိသ့ၣ်တဖၣ်နမ့ၢ်ကွၢ်န့ၣ် အက့ၢ်အဂီၤန့ၣ် လီၤဂာ်လၢပှၤယူရပၤဖိအညၣ်ဝါအမဲာ်ချံဘျုးဧါနီၤ, အခိၣ်ဆူၣ်ဂီၤတနီၤ, အခိၣ်ဆူၣ် blonde နီၤ, အဝါဝါဃဲၤတနီၤ, ဘၣ်ဆၣ်ဒီး Russia ထံကီၢ်န့ၣ် မ့ၢ်ဝဲဒၣ် ကီၢ်မိၢ်ပှၢ် Asia ထံကီၢ်တဘ့ၣ်အကျါစ့ၢ်ကီး, အဃိသတးန့ၣ် ဘၣ်ဘၣ် predict ပာ်သးနီၤ, ဘၣ်ဘၣ်တၢ်ဟီဆိဝဲအံၤန့ၣ် တၢ်ခးတယာ်ဝဲဒၣ်လၢနီၤ ကကဲထီၣ်ဘၣ်ဖုလၢ Russia တၢ်လီၢ်လၢ Russia control ဝဲဒၣ် လၢအကဲဒၣ် nuclear power plant လၢအကအိၣ်ဝဲဒၣ်လၢ Ukraine အပူၤ လၢအကဲဒၣ် Zaporizhzhia နီၤ, Zaporizhzhia nuclear power plant န့ၣ်လီၤ. ဒီးအဂၤတမံၤလၢအဝဲဟီပာ်ဝဲန့ၣ် အတၢ်လီၤပျံၤလီၤဖုးအဂၤတမံၤလၢအဝဲဟီပာ်ဝဲန့ၣ် တဲဝဲဒၣ်လၢ 2023 အပူၤတဝဲန့ၣ် ပှၤဖိသၣ်သ့ၣ်တဖၣ်န့ၣ် ကအိၣ်ဖျဲၣ်ထီၣ်ဝဲဒၣ်လၢ laboratories နီၤ, lab နီၤ, laboratories န့ၣ် ကဲမနုၤလဲၣ်နီၤ, တၢ်မၤကွၢ်နီၤ, ဓာတ်ခွဲခန်း, ဒီးအဝဲတဲဒၣ်လၢဖိသၣ်သ့ၣ်တဖၣ်န့ၣ် ကအိၣ်ဖျဲၣ်ထီၣ်ဝဲဒၣ်လၢ ဓာတ်ခွဲခန်းနီၤ, ကအိၣ်ဖျဲၣ်ထီၣ်ဝဲဒၣ်လၢ တၢ်လီၢ်တဝဲလၢပှၤ control ဃာ်ဝဲဒၣ် အဝဲသ့ၣ်အဘ့ၣ်ကုနီၤ, အဝဲသ့ၣ်အ character နီၤ, စံးတၢ်န့ၣ် လုၢ်လၢ်သကဲးပဝးကမၤသးဒ်လဲၣ်, ဒီးအဝဲန့ၣ်လီၤဂာ်ဝဲဒၣ်လၢဖိသၣ်ကအိၣ်ဖျဲၣ်ထီၣ်ဝဲဒၣ်န့ၣ်နီၤ, တၢ်က control ဃာ်ဝဲဒၣ်အီၤန့ၣ်လီၤ. ဒီးနမ့ၢ်ကွၢ်ဒၣ်လၢ 2022 န့ၣ် Baba Vanga ဟီဆိပာ်ဝဲဒၣ်လၢ ထံကီၢ်တဘျုးဘ့ၣ်တဝဲန့ၣ် ကကွၢ်ဆၢၣ်မဲာ်ဝဲဒၣ် တၢ်ကီတၢ်ခဲဘၣ်ဃးဝဲဒၣ်လၢထံ, ဒ်န့ၣ်အသိးအဝဲတဲစ့ၢ်ကီးဝဲဒၣ်လၢနီၤ, တၢ်လီၢ်တနီၤတဝဲန့ၣ် ကကွၢ်ဆၢၣ်မဲာ်ဘၣ်ဝဲဒၣ် ထံဒိၣ်ခိၣ်ယွၤ, ဒီးပထံၣ်ဘၣ်ဝဲဒၣ်လၢ 2022 အပူၤန့ၣ် လၢ Italy မ့ၢ်ဂ့ၤ, Portugal မ့ၢ်ဂ့ၤန့ၣ်နီၤ, sorry, တၢ်လီၢ်တဘျုးတီၤန့ၣ် ထံဒိၣ်ခိၣ်ယွၤဝဲဒၣ်, ဘၣ်ဆၣ်ဒီးလၢ Italy မ့ၢ် Portugal မ့ၢ်ဂ့ၤန့ၣ်နီၤ, အတဲဝဲဒၣ်လၢ တၢ်ယီၢ်ဃ့ထီၣ်ကကဲထီၣ်စ့ၢ်ကီးဝဲဒၣ်န့ၣ်လီၤ. ဒီးတၢ်သ့ၣ်တဖၣ်အံၤန့ၣ်မ့ၢ်ဝဲဒၣ်တၢ်လီၢ်ပျံၤဝဲဒၣ်ဒိၣ်မး, ဘၣ်ဆၣ်ဒီးနီၤ, အဝဲအတၢ်ဟီဆိပာ်စၢၤသ့ၣ်တဖၣ်အံၤန့ၣ် အကဲထီၣ်ဝဲဒၣ်အိၣ်အသိး အတကဲထီၣ်ဝဲဒၣ်အိၣ်စ့ၢ်ကီးန့ၣ်လီၤ. အဃိသတးန့ၣ် ဒီပုၢ်ဝဲၢ်သ့ၣ်တဖၣ် ဘၣ်ဃးဝဲဒၣ်လၢ Baba Vanga တၢ်ဟီဆိပာ်ဝဲန့ၣ် သုဆိကမိၣ်ဒ်လဲၣ်, သုဆိကမိၣ်လၢအကကဲထီၣ်သပှၢ်တၢၢ်ဧါ, သုဆိကမိၣ်ဝဲဒၣ်လၢ nuclear ကပိၢ်ဖးထီၣ်ဧါ, ဒီးဖိသၣ်တဖၣ်ကအိၣ်ဖျဲၣ်ထီၣ်လၢ laboratories ဧါနီၤ, လၢဓာတ်ခွဲခန်းဒ်န့ၣ်ဧါနီၤ, သုထံၣ်ဝဲဒၣ်ဒ်လဲၣ်. ဘၣ်ဆၣ်ဒီး တၢ်လၢ nuclear န့ၣ် မ့ၢ်တၢ်လီၤပျံၤဖးဒိၣ်, ဒီးမ့ၢ်အကပိၢ်ဖးထီၣ် တပိၢ်ဖးထီၣ် ပတဲလီၤတံၢ်တဘၣ်ဘၣ်, ဘၣ်ဆၣ်ဒီး ပှၤကိးဂၤဒဲးအိၣ်ဒီးတၢ်ဘၣ်ယိၣ် ဘၣ်မနုၤဃိလဲၣ်နီၤ, ထံကီၢ်တဘျုးဘ့ၣ်လၢဟီၣ်ခိၣ်ချၢတဝဲန့ၣ်, ထံကီၢ်တဘျုးဘ့ၣ်လၢဟီၣ်ခိၣ်ချၢတဝဲန့ၣ် အိၣ်ဝဲဒၣ်ဒီး nuclear နီၤ, အိၣ်ဝဲဒၣ်ဒီး nuclear, ဒီးတၢ်ဒုးတၢ်ယၤသ့ၣ်တဖၣ်န့ၣ် တၢ်မ့ၢ်သူဝဲဒၣ် nuclear န့ၣ်နီၤ, ဘၣ်ဒိဝဲဒၣ်ဟီၣ်ခိၣ်ဒီဘ့ၣ်ဒၣ်လဲာ်သ့, ခီဖျိလၢ nuclear လၢတၢ်တ့ဝဲဒၣ်အီၤလၢမုၢ်မဆါတနံၤညါအံၤန့ၣ် အသဟီၣ်ဆူၣ်ဒိၣ်န့ၢ်ဒံး nuclear လၢအမဲရကၤလဲၤတ့ၢ်လီၤဝဲဒၣ်လၢ Hiroshima ဒီး Nagasaki လၢဟီၣ်ခိၣ်တၢ်ဒုးဖးဒိၣ်ခံဘျီတဘျီအဆၢကတီၢ်န့ၣ်လီၤ. ဘၣ်ဃးဝဲဒၣ်လၢဖိသၣ်လၢကအိၣ်ဖျဲၣ်ထီၣ်ဝဲဒၣ်လၢ laboratory မး သုဆိကမိၣ်ဒ်လဲၣ်နီၤ, ပထံၣ်ဘၣ်ဝဲဒၣ်ဖိသၣ်လၢ အမိၢ်တဒၢအီၤဘၣ်ဒီးအိၣ်ဖျဲၣ်ထီၣ်ဝဲဒၣ်သ့န့ၣ် အိၣ်ဒီးဒူၣ်လၢကျဲဒ်လဲၣ်နီၤ, တၢ်ကိးဝဲဒၣ်လၢ surrogate မ့ၢ်ဧါနီၤ, ပှၤတနီၤနီၤန့ၣ် အဒၢလီၤတဂ့ၤဘၣ် အဒၢလီၤဟးဂီၤမ့ၢ်ဂ့ၤအိၣ်, ဒီးတနီၤနီၤန့ၣ် ပှၤကဲဒိၣ်တနီၤနီၤန့ၣ် တအဲၣ်ဒိးဒၢဘၣ်လၢတၢ်ဂ့ၢ်အါမံၤနီၤ, အိၣ်ဒီးတၢ်ဆူးတၢ်ဆါအဃိဒီး တအဲၣ်ဒိးဒၢဘၣ်ဒီး ဟံးန့ၢ်ဝဲဒၣ်အဝၤတဝဲန့ၣ် အချံ, ဒီးဖၢနုာ်ဝဲဒၣ်လၢပှၤလၢအဲၣ်ဒိးဒၢစၢၤအီၤနီၤ, surrogate နီၤ, surrogate mother တဝဲ, ဖၢနုာ်ဝဲဒၣ်လၢအဒၢလီၢ်ပူၤတဝဲန့ၣ်, ဒီးပှၤတဂၤန့ၣ် ဒၢစၢၤန့ၢ်ဝဲဒၣ်အီၤ, ဒၢစၢၤန့ၢ်ဝဲဒၣ်အီၤ, ဒီးတုၤလၢအအိၣ်ဖျဲၣ်ဖိဝံၤအီၤဒ်န့ၣ် နလဲၤဟံးက့ၤဒၣ်နဖိဒ်န့ၣ်မ့ၢ်နီၤ, တၢ်တခါန့ၣ်အီၤဒ်န့ၣ် ပထံၣ်ဘၣ်အိၣ်ဝဲဒၣ်ဖးယံာ်လံဒီးအိၣ်ဝဲဒၣ်အါမး, ဘၣ်ဆၣ်ဒီးဖိသၣ်လၢကအိၣ်ဖျဲၣ်ထီၣ်ဝဲဒၣ်လၢဓာတ်ခွဲခန်းန့ၣ် ကမၤသးဒ်လဲၣ်နီၤ, မ့ၢ်ပှၤဒုးအိၣ်ဖျဲၣ်ဝဲဒၣ်ဖိသၣ်ဒီး လၢပှၤဖှဲးဒီး ပှၤကွၢ်ထွဲဖိသၣ်သ့ၣ်တဖၣ် ယတနၢ်ပၢၢ်လီၤတံၢ်ဘၣ်, ဘၣ်ဆၣ်ဒီးဘၣ်ဃးဒၣ်လၢ bio ဝဲန့ၣ် weapons နီၤ, bio weapons ဒီးဝဲန့ၣ် ပနၢ်ဟူဝဲဒၣ်လၢတရူးဒီးဝဲန့ၣ် ထုးထီၣ်ဝဲဒၣ် တၢ်စုကဝဲၤလၢအလီၤပျံၤလီၤဖုးန့ၣ် ပနၢ်ဟူ, ဒ်န့ၣ်အသိး ပနၢ်ဟူဘၣ်စ့ၢ်ကီးဝဲဒၣ်လၢ တရူးကီၢ်ဒီးဝဲန့ၣ် အဝဲသ့ၣ်တဖၣ် အဝဲန့ၣ် clone ဝဲဒၣ် ပှၤကညီသ့ၣ်တဖၣ် clone ဝဲဒၣ်စံးတၢ်န့ၣ်နီၤ, ပှၤကညီသ့ၣ်တဖၣ်န့ၣ်နီၤ ဆီတလဲဝဲဒၣ်နီၤ လၢအကိာ်ပူၤတၢ်မၤသးသ့ၣ်တဖၣ် ဒ်သိး ဆီတလဲဝဲဒၣ်အ genes မ့ၢ်ဂ့ၤနီၤ, ဒီးမၤဝဲဒၣ်ဒ်သိးအဂံၢ်ဆူၣ်လီၤဆီဧါနီၤ, အသူၣ်တၢ်ဆါန့ၢ်လီၤဆီအသးသ့ၣ်တဖၣ်န့ၣ် တရူးတဝဲန့ၣ်နီၤ စမ်းသပ်ဒီးမၤကွၢ်ဝဲန့ၣ် ပသ့ၣ်ညါဘၣ်ဝဲဒၣ်န့ၣ်လီၤ. ဒ်လဲၣ်ဂ့ၤသ့ၣ်န့ၣ် ပအိၣ်ဝဲဒၣ်လၢ 2023 အပူၤလံ လၢကစၢ်ယွၤအဘျုးအဖှိၣ်အဃိ, ဒီးတၢ်ကမၤသးသ့ၣ်တဖၣ်န့ၣ် ပတထံၣ်တုၤကွၢ်ဆိပာ်ဝဲဒၣ်နီတဂၤဘၣ်, ပတထံၣ်တုၤကွၢ်ဆိပာ်နီတဂၤဘၣ်, ဘၣ်ဆၣ်ဒီး ပကဆၢမုၢ်လၢ်တၢ်လၢအဂ့ၤ ဖဲန့ၣ်ဆၢကတီၢ်န့ၣ် ပကအိၣ်ကတဲာ်ကတီၤပာ်သးလၢတၢ်လၢအအၢကတၢၢ်, ဒ်လဲၣ်ဂ့ၤသ့ၣ်န့ၣ် ဟီၣ်ခိၣ်ချၢဝဲအံၤန့ၣ် ပအိၣ်ဖျဲၣ်ဝဲဒၣ်တနံၤဒီးပသံစ့ၢ်ကီးဝဲဒၣ်တနံၤလီၤနီၤ. မတၤမးန့ၣ် တမူလီၤစိၤဘၣ်. ဒ်ပအိၣ်ဖျဲၣ်ဝဲဒၣ်အသိးန့ၣ် မုၢ်တနံၤန့ၣ် ပဝဲကိးဂၤဒဲး ပကဘၣ်သံဒၣ်တၢ်လီၤ. ဘၣ်ဆၣ်ဒီးမ့ၢ်ပကသံဒ်လဲၣ်အီၤဒ်န့ၣ် နၤဒီးယၤ ပတသ့ၣ်ညါဆိပာ်ဘၣ်နီၤ. ဒ်လဲၣ်ဂ့ၤသ့ၣ်န့ၣ် ပကဆၢဂ့ၤဆၢဝါလိာ်သး လၢပကဘၣ်မုာ် မ်တၢ်ဂ့ၤတဝဲန့ၣ်ကဘၣ်ဟီၣ်ခိၣ်, ပတအဲၣ်ဒိးဝဲဒၣ်လၢ ပှၤကသံဝဲဒၣ်အအၢအၢသီသီဆူၣ်မဲာ်ကဲၤမဲာ်နီတဂၤဘၣ်နီၤ. Hello အိၣ်ဆူၣ်အိၣ်ချ့. Nobody can beat USA, the most dangerous nuclear in America နီၤ. We don't know နီၤ, ပတဲတဘၣ်ဘၣ်နီၤ. အဝဲန့ၣ် ထံကီၢ်တဘျုးဘ့ၣ်န့ၣ် အိၣ်ဝဲဒၣ်ဒီး အဝဲန့ၣ်တၢ်စုကဝဲၤလၢလဲၤထီၣ်လဲၤထီၣ်အကလုာ်ကလုာ်နီၤ, တမ့ၢ်ထဲလၢအမဲရကၤတဘ့ၣ်လၢၤဘၣ်နီၤ, ခဲမုၢ်မဆါတနံၤညါအံၤန့ၣ် အဃိသတးန့ၣ် ပသ့ၣ်ညါအမဲရကၤန့ၣ် တၢ်စုကဝဲၤအိၣ်ဒီးအပတီၢ်ထီသ့ၣ်တဖၣ်အါမး ဘၣ်ဆၣ်ဒီး ပတအဲၣ်ဒိးစဲးခီၣ်စ့ၢ်ကီးပှၤဂၤဘၣ်နီၤ, ပတအဲၣ်ဒိးဘူၣ်နဘူၣ်ယၤ ပတအဲၣ်ဒိးစ့ၢ်ကီးဘၣ်. ဘၣ်မနုၤဃိလဲၣ်, တၢ်မ့ၢ်ကဲထီၣ်ဝဲဒၣ်လၢအမဲရကၤအအိၣ်န့ၣ် တၢ်စုကဝဲၤမ့ၢ်ဂ့ၤထဲလဲၣ်ထဲလဲၣ်ဘၣ်ဆၣ်န့ၣ် ပကသံလီၤမ့ၢ်ဧါ, တၢ်ဒုးတၢ်ယၤမ့ၢ်ကဲထီၣ်န့ၣ်. အဃိသတးန့ၣ် ပဆၢမုၢ်လၢ်လၢတၢ်ဒုးတၢ်ယၤတဝဲန့ၣ် သုတကဲထီၣ်ဝဲဒၣ်တဂ့ၤနီၤ. ခီဖျိလၢထံကီၢ်အိၣ်ဒီးတၢ်စုကဝဲၤဂ့ၤအဃိန့ၣ် တမ့ၢ်လၢအထံဖိကီၢ်ဖိတဘၣ်ကွၢ်ဆၢၣ်မဲာ်တၢ်န့ၣ်တမ့ၢ်ဘၣ်နီၤ. တၢ်စုကဝဲၤမ့ၢ်ဂ့ၤထဲလဲၣ်ထဲလဲၣ်ဘၣ်ဆၣ် ပှၤမ့ၢ်ဟဲခးလီၤဝဲဒၣ်တၢ်လၢနထံကီၢ်ပူၤ, ပှၤမ့ၢ်ဟဲတ့ၢ်လီၤ nuclear လၢနထံကီၢ်ပူၤန့ၣ် ပှၤထံဖိကီၢ်ဖိကမျၢၢ်ကသံလီၤနီၤ. အဃိသတးန့ၣ် ပအဲၣ်ဒိးဝဲဒၣ်လၢပှၤဟီၣ်ခိၣ်ဖိတဝဲ သုတဒုးအိၣ်ထီၣ်ဝဲဒၣ်တၢ်ဒုးတၢ်ယၤလၢအကမၤဟးဂီၤဝဲဒၣ်ဟီၣ်ခိၣ်ဖျၢၣ်တဂ့ၤနီၤ. Hello အိၣ်ဆူၣ်အိၣ်ချ့ Sarah Thaw, scary but God will be with us, everything will be okay. Yes, Kaimu, hello. Sister, sister, hello, hi. Okay နီၤ, တၢ်ဘျုးဒိၣ်မး. အဝဲအံၤန့ၣ် ဘၣ်ဃးဝဲဒၣ်လၢ Baba Vanga တဝဲန့ၣ် အတၢ်ဟီဆိပာ်အဂ့ၢ်, ဒီးခဲမုၢ်ဆ့ၣ်တနံၤ ပကကွၢ်စၢ်ဝဲအတၢ်ဟီဆိပာ်လၢ 2022 မ့ၢ်အကဲထီၣ်ဧါ တကဲထီၣ်ဧါနီၤ, တၢ်လၢအဟီဆိပာ်ဝဲဒၣ်လၢ သူသူသေချာတာပေါ့ high five အဝဲန့ၣ် အတၢ်ဟီဆိပာ်သ့ၣ်တဖၣ်နီၤ, ဒီး ကလဲၤဝဲဒၣ်လၢအဝဲန့ၣ် live ဆူညါတဆီန့ၣ် ကတဲပျးသုဘၣ်ဃးဝဲဒၣ်လၢအဝဲန့ၣ် ယရူၤၡလ့ၣ်တဝဲန့ၣ် ထံကမါလၢကစၢ်ခရံာ်ဘျၢဝဲဒၣ်ပှၤမဲာ်ဘျီၣ်လၢအဝဲန့ၣ် မၤဘျါဝဲဒၣ်ပှၤမဲာ်ဘျီၣ်, မၢဝဲဒၣ်ပှၤမဲာ်ဘျီၣ်လဲၤလုၢ်ထံၣ်နီၤ, ဒီးမဲာ်ချံထံၣ်ထီၣ်က့ၤတၢ်တဂၤနီၤ, တၢ်ကအီထီၣ်ဝဲဒၣ်အဂ့ၢ်ကတဲပျးသု, မ့ၢ်ဝံၤန့ၣ် ကတဲပျးသုစ့ၢ်ကီးဝဲဒၣ်လၢ စီၤပၤဖိခွါ Prince Harry တဝဲန့ၣ် ကွဲးဝဲဒၣ်လံာ် ဒီးကွဲးဝဲဒၣ်တၢ်ဂ့ၢ်တၢ်ကျိၤလၢ အလဲၤဒုးတၢ်လၢ Afghanistan ဒီးအမၤသံ Taliban အဂ့ၢ်ဒီး ကဲထီၣ်ဝဲဒၣ်တၢ်လီၤပျံၤလီၤဘၣ်ယိၣ်အဂ့ၢ်ဒ်လဲၣ်ဒ်လဲၣ်အဂ့ၢ်သ့ၣ်တဖၣ်န့ၣ်လီၤ. အဃိသတးန့ၣ် တၢ်ကစီၣ်လၢအလီၤဆီသ့ၣ်တဖၣ်ဝဲဒီးသုအိၣ်ခိးဒိကနၣ်ဝဲဒၣ် live ဆူညါတခါနီၤ. Hello, Eliana too. Tajipa, I agree with you. မျိုးကျော် တၢ်ပာ်လီၤလူလီၤ ဖးတဘၣ်လဲၣ်နီၤ. Henry ဆၢန့ၢ်ကီၢ်သူလ့ၤအကဲထီၣ်တနီၤ ယဆိကမိၣ်မး တၢ်လၢအကဲထီၣ်န့ၣ် ကအိၣ်လီၤမး ဒ်သိးတၢ်ယီၤဃ့ထီသ့ၣ်ဒီး ထံဒိၣ်ခိၣ်ယွၤသ့ၣ် ပထံၣ်ဘၣ်ကိးဘျီဒဲးနီၤနီၤ. Alright, အိၣ်ခိးကွၢ်လၢ်ဝဲဒၣ် What's up today နီၤ, live ဆူညါတခါန့ၣ်နီၤ. Okay, see you. ယ thumbs up ကွဲးလီၤ comment, subscribe စ့ၢ်ကီးဝဲဒၣ်လၢယ YouTube channel ဖီလာ်နီၤ. မ့ၢ်ဟ့ၣ်ဂံၢ်ဘါယၤန့ၣ်